Okay နီၤ ဒီပုၢ်ဝဲၢ်နီၤ တဲဘၣ်န့ၢ်လိာ်သးတစဲးဖိဘၣ်ဃးဒီးအဝဲ Facebook တၢ်ဂ့ၢ်လၢယတဲတ့ၢ်ဝဲဒၣ်အပူၤကွံာ်လၢ restriction မ့ၢ်နီၤ အဝဲဒၣ် Facebook account နီၤ လၢ Facebook restrict ယၤဝဲဒၣ်ခဲအံၤခဲအံၤ, ဒီးတဘျီတခီၣ်န့ၣ် တမ့ၢ်လၢၤလၢယတၢ်ကမၣ်လၢၤဘၣ်. ကဲထီၣ်သးသ့ဒီးယတဲလီၤမ့ၢ်နီၤ ခီဖျိသးလၢတၢ်ဂ့ၢ်ကီဒီးယဘၣ်ကွၢ်ဆၢၣ်မဲာ်, ယလဲၤခီဖျိဝဲဒၣ်ဘၣ်ဃးဒီး Facebook တၢ်ဂ့ၢ်ကီသ့ၣ်တဖၣ်န့ၣ် ဒီဒူၣ်ညါ, တဘျီတခီၣ်န့ၣ် အဘၣ် တဘျီတခီၣ်န့ၣ် အတဘၣ်လၢၤဘၣ်, ယသ့ၣ်ညါ, ဒီးအဲၣ်ဒိး share န့ၢ်လိာ်သးတစဲးဖိ ကနၣ်စၢ်ကွၢ်နီၤ. Facebook န့ၣ် အဝဲ restrict ဝဲဒၣ်ပှၤ account န့ၣ် ခီဖျိသးလၢပတပိာ်ထွဲဝဲဒၣ်တၢ်သိၣ်တၢ်သီဘၣ်, ပ post လီၤတၢ်, ပတဲလီၤတၢ်, ပ comment လီၤတၢ်, ပတၢ်ကတိၤသ့ၣ်တဖၣ်လၢအထီဒါဝဲဒၣ် တၢ်သိၣ်တၢ်သီအဃိသတးန့ၣ်, တဘျီတခီၣ်န့ၣ် automatic န့ၣ် Facebook သ့ၣ်ညါဝဲ, ဒီးအဝဲဒၣ် ခီပညီ ကးတံာ်ဃာ်ဝဲဒၣ်ပ account န့ၣ် တကၠိၢ်တလီၢ်အိၣ်, တနီၤနီၤန့ၣ် forever အိၣ်မ့ၢ်နီၤ. နာ်က့ဒီး တဘျီတခီၣ်န့ၣ် အဝဲ ကမ့ၢ်ဝဲဒၣ်လၢပှၤကညီအဂၤ report ပှၤနီၤ. ဒီးပှၤလၢတၢ်လၢပှၤ report နၤန့ၣ် ကအိၣ်ဝဲဒၣ်ကလုာ်ကလုာ်လီၤ. ပှၤတနီၤနီၤန့ၣ် ကသးက့ၣ်နၤ, က jealous နၤ, ဒီးအဲၣ်ဒိးဝဲဒၣ်လၢ မၤဟးဂီၤဝဲဒၣ်န account, ဒီးအဝဲက report နၤသ့ နီၤ. မ့ၢ်ကစီဒီနီၤ, ဒီးပှၤကညီတနီၤနီၤဟဲတဲဝဲဒၣ်, နတၢ်န့ၣ် ဘၣ်မ့ၢ်ပှၤ report နၤသၢနီၤ. မ့ၢ်ကစီဒီ, ယအဲၣ်ဒိးတဲက့မ့ၢ်နီၤ, ယမ့ၢ် post လီၤတၢ်ဒီး ယမ့ၢ်ပာ်လီၤဝဲဒၣ်တၢ်လၢအတဘၣ်ဝဲဒၣ် Facebook တၢ်သိၣ်တၢ်သီဘၣ်ဒီး ပှၤမ့ၢ် report ယၤဒီး Facebook မ့ၢ် restrict ဝဲဒၣ်ယ account န့ၣ်, အဝဲန့ၣ်ယတတဲအနီတမံၤဘၣ်, ယတၢ်ကမၣ်အဃိမ့ၢ် ယဘၣ်တူၢ်လိာ်, ယတူၢ်လိာ်ကစီဒီ. ဘၣ်ဆၣ်သနာ်က့ အတၢ်အံၤန့ၣ် အါတလၢလံ, အဝဲ restrict ဝဲဒၣ်ယ account န့ၣ် အအါတလၢလၢအတမ့ၢ်လၢၤလၢ ယမၤကမၣ်ဝဲတၢ်သိၣ်တၢ်သီလၢၤဘၣ်. ဒီးတၢ်မၤအသးဒ်အံၤနီၤ, တၢ်လၢ Facebook န့ၣ်နီၤ, တမ့ၢ်လၢပှၤ report နၤတၢ်ဒီး အဝဲကဘၣ် restrict ဝဲဒၣ်န account တၢ်တမ့ၢ်ဘၣ်. ဒီး နမ့ၢ်မၤဝဲဒၣ်ဒ်န့ၣ်ဘၣ်ဖုးဒီး နဆိကမိၣ်ဆိကမိၣ် ပှၤကညီလၢအသူဝဲဒၣ် Facebook တရၢဒၣ် အပာ်လီၤအသးဝံၣ်တၢ်ဂီၤဒီး ပှၤဒိပှၤမ့ၢ်ကွၢ်နၤမ့ၢ်တမုာ်ဘၣ် မ့ၢ်လၢပှၤကွၢ်နၤဆါမ့ၢ်ဒီး ပှၤ report နၤဒီး Facebook က restrict နတၢ်လီၤနီၤ. ဒီး Facebook န့ၣ်နီၤ အဝဲဒၣ်အိၣ်ဒီးစ့ၢ်ကီးဒီးတၢ်သိၣ်တၢ်သီစ့ၢ်ကီးလၢ ပှၤတဂၤလၢန report န့ၣ် အဝဲကဘၣ် review ဝဲဒံး, အီ ပှၤတဂၤအံၤန့ၣ် ပှၤ report လၢအဝဲတဲဒၣ်ဒ်အံၤဒ်အံၤနီၤ ဟးပာ်လီၤဒၣ်ဒ်အံၤ မ့ၢ်ကီတမ့ၢ်ကီဧါ, အမ့မ့ၢ်ဟီဒီး restrict ဆူၣ်ဘၣ်န့ၣ်မ့ၢ်ဧါ, အမၤကမၣ်တၢ် အတမ့ၢ်ဒီးနလိၣ် restrict ဝဲလဲၣ်မ့ၢ်ဧါ. ဒီးတၢ်မၤအသးဒ်အံၤ တၢ်လၢ Facebook န့ၣ် အဝဲ တၢ်လၢအ review ဝဲဒၣ်ပှၤ account န့ၣ် အဝဲသ့ၣ် set တၢ်ဃာ်ဝဲဒၣ် system န့ၣ် automatic လီၤမ့ၢ်နီၤ. နမ့ၢ်ကမၤကမၣ်ဝဲဒၣ်တၢ်သိၣ်တၢ်သီခါန့ၣ် န account restrict ဝဲဒၣ် 24 နၣ်ရံၣ်နီၤ. နမ့ၢ်မၤကမၣ်ဝဲဒၣ်တၢ်သိၣ်တၢ်သီတခါအံၤန့ၣ် န account restrict သးဝဲဒၣ်တလါ ပဟ့ၣ်ဒၣ်ဒိမ့ၢ်နီၤ, 3 သီ တနွံ ခံနွံ အိၣ်ဝဲဒၣ် မျိုးမျိုး လၢအဝဲသ့ၣ် set တၢ်ဃာ်ဝဲဒၣ် automatic လီၤနီၤ. အဝဲသ့ၣ်သူဝဲဒၣ် AI မ့ၢ်နီၤ, computer အခိၣ်နူာ်နီၤ, computer ခိၣ်နူာ်လၢ အက review ဝဲဒၣ်ပှၤတဂၤ တဂၤ တဂၤန့ၣ် အ review ဝဲတချုးဘၣ် အတၢ်ဆၢကတီၢ်တအိၣ်ဘၣ် ပှၤမၤတၢ်ဖိတအိၣ်စ့ၢ်ကီးဘၣ်. Facebook န့ၣ် lay off ဝဲဒၣ်ပှၤမၤတၢ်ဖိန့ၣ်ဒီဒူၣ်လံနီၤ. ခဲခဲအံၤ ဆၢကတီၢ်မုၢ်မဆါတနံၤညါအံၤ နကွဲးဝဲဒၣ် report, န report ဝဲဒၣ် report problem ဂၤန့ၣ်မ့ၢ်နီၤ, လၢအပူၤကွံာ်န့ၣ် နကွဲး 24 နၣ်ရံၣ်န့ၣ် အဝဲ automatic message န့ၣ် အဝဲဟဲတဲဆၢနၤလီၤ. ဒ်လဲၣ်ဒ်လဲၣ်ဒီး ပှဲၤသီပှဲၤသီ 24 နၣ်ရံၣ်ဧါ 48 နၣ်ရံၣ်ဧါ အဝဲကန့ၢ်က့ၤတၢ်စံးဆၢ. ခဲခဲန့ၣ် န report န့ၣ် အဝဲတမၤသးက့န့ၣ်လၢၤဘၣ်နီၤ. တဘျီတခီၣ်န့ၣ် တဘျီတခီၣ်ဘၣ်နီၤ ဒ်သိးယ report န့ၣ် ဒီယုၢ်လံနီၤ ယတန့ၢ်က့ၤတၢ်စံးဆၢနီတမံၤဒီး အိၣ်ခိးဘၣ်ဖၢလီၤနီၤ. အဝဲတၢ်ကီတၢ်ခဲသ့ၣ်ကဲထီၣ်သးဒီးယၤန့ၣ် တဘျီတခီၣ်တမ့ၢ်လၢၤလၢယတၢ်ကမၣ်ဘၣ်နီၤ. မ့မ့ၢ်ဘၣ်ဖုးသၢပျၢၤလၢပှၤ report ယၤန့ၣ်နီၤ ဒီးယပာ်လီၤတၢ်ဂီၤသ့ၣ်တဖၣ်န့ၣ် တမ့ၢ်လၢအဘၣ်ကမၣ်ဝဲဒၣ်တၢ်သိၣ်တၢ်သီဘၣ်အဃိသတးန့ၣ်နီၤ Facebook န့ၣ် သူဝဲဒၣ် AI automatic system သ့ၣ်တဖၣ်လၢအ review ဝဲဒၣ်ပှၤ account နီၤ, အ restrict ဝဲဒၣ်ပှၤ account န့ၣ် အတဘၣ်လၢၤဘၣ်နီၤ. မ့မ့ၢ်ဒ်သိးလၢယတၢ်ကမၣ်န့ၣ် ယတူၢ်လိာ်ဘၣ်ဆၣ်သနာ်က့ဒီး ယတ့ထီၣ်ဝဲဒၣ် Facebook အသီတဘ့ၣ်န့ၣ် တလါတအိၣ်ဒံးဘၣ်နီၤ, ယတပာ်လီၤတၢ်နီတမံၤဘၣ်. အိၣ်လၢပအီၣ်မ့ၤအီထံ တၢ်သ့ၣ်တဖၣ်န့ၣ် ပှၤပာ်ကိးဂၤဒဲးလီၤမ့ၢ်နီၤ, ဒီးပကစၢ်ဂီၤ ဒီးနကစၢ်ဂီၤန့ၣ် ဘၣ်ပာ်လီၤဝဲန့ၣ် တပာ်လီၤ ပှၤကဆိကမိၣ်နၤလၢ scam မ့ၢ်ဧါ. ခီဖျိသးလၢ Facebook အလီၢ်လံၤတဘ့ၣ်န့ၣ် တဂ့ၤလၢၤဘၣ်နီၤ, တအိၣ်ဆူၣ်အိၣ်ချ့အါလၢၤဘၣ်နီၤ. မ့ၢ်တဲလိၤလိၤန့ၣ် အဝဲတမၤတၢ်ဂ့ၤဂ့ၤအါအါလၢၤဘၣ်အဃိသတးန့ၣ် ပကတ့ထီၣ်လၢအသီတဖျၢၣ်နီၤ. တ့ထီၣ်လၢအသီတဖျၢၣ် တလါတအိၣ်ဘၣ်နီၤ, မၤတၢ်နီတမံၤဘၣ်, မၤတၢ်ချုးနီတမံၤဒံးဘၣ်န့ၣ်နီၤ, အဝဲတဲကဒီးဝဲဒၣ်လၢန account န့ၣ် restrict ဒီးလံ ဒီးနပာ်လီၤတၢ်လၢတဘၣ်တၢ်သိၣ်တၢ်သီဘၣ်. အန့ၣ်တခါအီၤဒုဒီး အသီတဖျၢၣ်နီၤ, အသီတဖျၢၣ်န့ၣ် မ့ၢ်တဲန့ၣ် နအိးထီၣ်နကိာ်ပူၤမးတချုးနထံၣ်ဒီး restrict ကဒီးလံ. ဒီးလၢတၢ်ကဲန့ၣ်အဃိန့ၣ် ဘၣ်သ့ၣ်သ့ၣ်လၢပှၤကအိၣ်ဝဲဒၣ်တဖုဖုတကရၢရၢတဂၤဂၤလၢ ဘၣ်သ့ၣ်သ့ၣ်လၢအကတစဲးဝဲယၤဘၣ်ဒီး ကသူၣ်က့ၣ်သးက့ၣ်ယၤဒီးက report ဝဲဒၣ်ဘၣ်ဖုး, ဒီးဒ်သိးယတဲန့ၣ်နီၤ, ခီဖျိသးလၢပှၤ report နၤတၢ်ဒီး နကဘၣ် restrict ဝဲဒၣ်ပှၤ account တၢ်ဒ်အတမ့ၢ်ဘၣ်နီၤ, Facebook န့ၣ် အတၢ်တဘၣ်လၢၤဘၣ် တၢ်တခါန့ၣ် ယတဲလိၤလိၤနီၤ, တမ့ၢ်လၢယပာ်ဒ့ၣ်ပာ်ကမၣ်ဝဲဒၣ် Facebook တမ့ၢ်ဘၣ်, အကဘၣ်မၤကွၢ်ဝဲဒၣ်လီၤတံၢ်လီၤဆဲးန့ၣ်မ့ၢ်. ဒီးအဒိယဆ့ၣ်နီၤတဲဒၣ်နီၤ, ယဆ့ၣ်နီၤတဲတဲဒၣ်လီၤ ပှၤတဂၤမ့ၢ်တစဲးယၤဘၣ်လဲၤ report ယၤ Facebook ဒီးကဘၣ်ကွၢ်ဝဲသ့ၣ်ပှၤတဂၤတဲမနုၤလီၤ အဝဲဒၣ် အတၢ်မၤကမၣ်တၢ်နီတမံၤမး အတဟဲလဲၤလီၤမးတၢ်ဖိတၢ်လံၤနီတလိၣ်မးနီၤ, အဃိန့ၣ် ကဘၣ်ကွၢ်ယဲပှၤတဂၤဒီးယတကြၢး restrict အခီဘၣ်နီၤ, ကဘၣ်ဆိကမိၣ်ဝဲယမ့ၢ်ဧါ, ကဘၣ်စံးကွၢ်လီၤတံၢ်လီၤဆဲး, နာ်က့န့ၣ် ခီဖျိသးလၢပှၤကညီတမၤတၢ်ဘၣ် ခီဖျိသးလၢ computer AI အခိၣ်နူာ်သ့ၣ်တဖၣ်န့ၣ် မၤ direct ဝဲဒၣ် ပှၤမ့ၢ် report နၤတဂၤဒီး အဝဲ နတၢ်အံၤကမၣ်တၢ်သိၣ်တၢ်သီ 24 နၣ်ရံၣ်, ပှၤမ့ၢ် report ဒီးသီတဂၤ အနတၢ်အံၤန့ၣ် ကမၣ်တၢ်သိၣ်တၢ်သီဝဲဝဲ တၢ်ပှၤ report နၤ အိၣ်တၢ်ဂ့ၢ်တၢ်ကျိၤခဲလၢာ်မ့ၢ်နီၤ, ပှၤတဂၤအံၤတၢ်ဂီၤတဘ့ၣ်ဘၣ်ဃးမနုၤ ပှၤတဂၤအံၤတၢ်ကတိၤဘၣ်ဃးမတၤ, ခီမ့ၢ်အဝဲသ့ၣ်စဲးလီၤဃာ်ဝဲဒၣ် system န့ၣ် မ့မ့ၢ်တလါဒီးတလါ မ့မ့ၢ်တနွံတနွံ အဝဲ direct တဘျီဃီလၢ restrict ပှၤအခီလီၤ. အဃိန့ၣ် တဲလိၤလိၤလီၤဒီပုၢ်ဝဲၢ် Facebook န့ၣ် အဝဲတပီ safe ဒိၣ်ဒိၣ်ဘၣ်နီၤ. အဃိန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် တဂၢၢ်တကျၢၤဘၣ်နီၤ. အဝဲဒၣ် နမ့ၢ်မၤက့အဒိ ယသကိးအိၣ်ဝဲဒၣ် 5000 ယလဲၤ report ပှၤ 5000 န့ၣ် ပှၤ 5000 န့ၣ် အခီ restrict သးကၠီဝဲယဲ. အဃိန့ၣ် တၢ်ဝဲန့ၣ် တမ့ၢ်တၢ်ဖံးတၢ်မၤလၢအဘၣ်ဘၣ်မ့ၢ်နီၤ. နီၢ်ကီၢ်ယဲဒိ ယတရံး တမ့ၢ်လၢယတဲဒၣ်အဒိလီၤ တမ့ၢ်လၢယ report ပှၤကညီနီတဂၤဘၣ်. ယတဲသုဆိကမိၣ်လၢယလဲၤ report ယဟ့ၣ်တၢ်အဒိ. အဃိသတးန့ၣ် န report ပှၤကညီဒီး န report ပှၤကညီဒီးတၢ်ဂ့ၢ်တၢ်ကျိၤ အဝဲဒၣ် မ့တမ့ၢ်တၢ်လီၤတံၢ်လီၤဆဲးဘၣ်ဒီး အဒိနလဲၤ report ပှၤကညီတဂၤဒီး Facebook က restrict ဝဲဒၣ်ပှၤအခီဂၤတဂ့ၤယၤ ညီညီကဒၣ်ဖိ ညီညီဖိလၢတၢ်ဖံးတၢ်မၤလၢ တလီၤတံၢ်လီၤဆဲးဘၣ်ယဲန့ၣ်ဒီး တဲလိၤလိၤလီၤမ့ၢ် Facebook ခါန့ၣ်ဒီး Facebook အ social network ဒီး တပီပ့ၢ်အါဘၣ်မ့ၢ်နီၤ. ဒီးဘၣ်မနုၤအဃိလဲၣ် သုမ့ၢ်လဲၤကွၢ်ဝဲဒၣ်လၢ app application နီၤ, လၢအဝဲဒၣ် phone smartphone လၢအဂၤမ့ၢ်ဂ့ၤ Apple မ့ၢ်ဂ့ၤ နမ့ၢ်လဲၤဝဲဒၣ်ဖဲလၢ app န့ၣ်နီၤ ပှၤ download ဝဲဒၣ် application လီၤန့ၣ်မ့ၢ်နီၤ. နဒိလီၤဆီဝဲဒၣ် Facebook န့ၣ် အဝဲ social network application ခါန့ၣ် ကအိၣ်ဝဲဒၣ်တခါတခါနီၤ. နလဲၤကွၢ်ဆီဝဲအဝဲ Facebook န့ၣ် အိၣ်ဝဲဒၣ်လၢတၢ်လီၢ်ခံကတၢၢ်လီၤမ့ၢ်နီၤ. ဒ်သိး Instagram, TikTok နီၤ, မ့ၢ် Snapchat, WhatsApp, Twitter တၢ်လၢအဂၤအဂၤသ့ၣ်တဖၣ်န့ၣ်နီၤ, YouTube တရၢန့ၣ်န့ၣ် အပှၤ rate အီၤန့ၣ် 5 star, 4, 5, 5 လဲၤလဲၤလီၤမ့ၢ်နီၤ. 4, 5 လဲၤလဲၤလီၤ 5 star ဘျီဒီးပှၤသူဝဲဒၣ်န့ၣ် အိၣ်လၢအ million တဖၣ်အ million မ့ၢ်နီၤ. မ့မ့ၢ်လၢ Facebook န့ၣ် ပှၤဟ့ၣ်အီၤ 2.5 star လီၤမ့ၢ်နီၤ. 3 star မးတတုၤဘၣ် သုလဲၤဆဲးကွၢ်အီၤနီၤ Facebook န့ၣ် အပ့ၢ်ယၤတပ့ၢ်ယၤနီၤ. အဃိသတးန့ၣ် တမ့ၢ်လၢယတဲနၤ Facebook မ့ၢ် ခီမ့ၢ်ယလဲၤခီဖျိဘၣ်တၢ်သ့ၣ်တဖၣ်အံၤန့ၣ် အဝဲ အတၢ်ဖံးတၢ်မၤန့ၣ် န contact ဝဲဒၣ် ပှၤမၤတၢ်ဖိမ့ၢ်ဂ့ၤ နကဘှီဘၣ်ဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ် အမၤဝဲဒၣ်တတုၤလီၤထီၣ်ဘၣ် အမၤဘှဲရှဲန့ၢ်နၤတၢ်ဂ့ၢ်ကီတသ့ဘၣ်နီၤ. လၢတၢ်ကဲန့ၣ်အဃိန့ၣ်န့ၣ် တမ့ၢ်ထဲယၤတဂၤဘၣ် ဒ်သိးလၢပှၤဝါဖံးဖိပှၤကလုာ်ဂၤန့ၣ် တပီသူအါဘၣ် Facebook န့ၣ် အဝဲ နမ့ၢ်ဆိကမိၣ်လၢနကမၤအီၣ် business နကသူအီၣ်ဝဲဒၣ် Facebook အ social network တခါအံၤန့ၣ် အဝဲဒၣ်တမ့ၢ်တၢ်ဂၢၢ်တၢ်ကျၢၤဘၣ်နီၤ. နက lose ဝဲဒၣ်န money နက lose ဝဲဒၣ်န account နတၢ်ဂ့ၢ်တၢ်ကျိၤ န client န customer န့ၣ် ခီလီၤလီၤလီၤ အဝဲ န Facebook န့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်နီၤ. အဝဲဒၣ်နတၢ်ကဲထီၣ်သးက့ နကဘှါရှဲန့ၣ် ပှၤဘှါရှဲနၤတသ့ဘၣ် နလဲၤဆဲးကျိးန့ၣ် အဝဲတတဲဆၢနၤဘၣ်. အဃိန့ၣ် တၢ်လၢနတ့ထီၣ်လၢ social network လၢဟီၣ်ခိၣ်ချၢဒီဖျၢၣ်န့ၣ် ကဘၣ်မ့ၢ်တၢ်လၢပှၤမၤ ပှၤနာ်န့ၢ်နၤန့ၢ်က့ ဒီးအဝဲဒၣ် ကဘၣ်မ့ၢ်တၢ်လၢပှၤ ကလဲၣ် သူၣ်ဆူၣ်သးဂဲၤသးနၢၤယမ့ၢ်နီၤ. နမ့ၢ်မၤကဲ ဆိကမိၣ်ပှၤအါဂၤန့ၣ် ပှၤအါဂၤန့ၣ် အဝဲသးတဂၢၢ်တကျၢၤလၢၤဘၣ်နီၤ. နသူၣ်ခုသးခုညါလၢန social network န့ၣ် Facebook account တဘ့ၣ်အံၤန့ၣ် ယ follower ပှဲၤလံ ယစးထီၣ်န့ၢ်ဘၣ်စ့လံနီၤ. ယတဲတၢ်ဒိမ့ၢ်နီၤ ယစးထီၣ်န့ၢ်ဘၣ်စ့လံနီၤ ယစးထီၣ်န့ၢ်ဘၣ် star လံ မနုၤမတၤလၢ ပျဲအီၣ်ဘၣ်ဖၢလီၤတၢ်ပာ်သူၣ်ပာ်သးပူၤ န Facebook restrict သး restrict သးလၢတၢ်ဂ့ၢ်ဝဲဝဲနီၤ. တဘျီတခီၣ်န့ၣ် ဒ်သိးယတဲန့ၣ် တမ့ၢ်နတၢ်ကမၣ်ဘၣ်နီၤ အဝဲဒၣ်ဒ်သိးလၢပှၤစဲးနၤ မ့ၢ်အိၣ်ဝဲဒၣ်ပှၤ report နၤအိၣ် နီၤ. အဃိန့ၣ် Facebook န့ၣ် တမၤလီၤတံၢ်ဘၣ်ဝဲ ပှၤ report နၤတၢ်ဒၣ်ဝဲ restrict န့ၣ် အခီတၢၢ်န့ၣ်အဃိန့ၣ် တမ့ၢ်တၢ်လၢအ safe ဘၣ် တမ့ၢ်တၢ်လၢအဂၢၢ်ကျၢၤဘၣ် ဒီပုၢ်ဝဲၢ်နီၤ. မ့မ့ၢ်လၢနမၤပျီၣ် နကွၢ်ပျီၣ်ဒီးဟီဒ်တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ နမ့ၢ်ဆိကမိၣ်လၢနကမၤဝဲဒၣ် business လၢ Facebook အပူၤန့ၣ်ဒ် တမ့ၢ်တၢ်ဂၢၢ်တၢ်ကျၢၤဘၣ်. အဃိန့ၣ် ကီၤလၤဝါသ့ၣ်တဖၣ်န့ၣ် အဝဲသ့ၣ် တပီသူဝဲဒၣ် Facebook အါဘၣ် ဒီပုၢ်ဝဲၢ် အဝဲသ့ၣ် အဝဲန့ၣ် တမ့ၢ်လၢယတဲအၢတဲနးဝဲဒၣ် Facebook တမ့ၢ်ဘၣ်. ပှၤအါဂၤခဲခဲန့ၣ် သူၣ်ခုသးခုဝဲဒၣ်လၢအမၤန့ၢ်ဘၣ်ဝဲဒၣ်စ့လၢ Facebook Reel လၢ Facebook content creator နီၤ အိၣ်ဒီး follower ဒီဒူၣ်ဒီထၢအမ့ၢ်နီၤ အမ့ၢ်တၢ်ဟီနာ်က့န့ၣ် တဲလိၤလိၤလီၤ တမ့ၢ်တၢ်ဂၢၢ်တၢ်ကျၢၤဘၣ်. ဒ်သိးယၤနာ်က့ တမ့ၢ်တၢ် follower အိၣ်ထဲန့ၣ်ညါဘၣ် ဘၣ်ဆၣ်နာ်က့န့ၣ် မ့ၢ်တၢ်မၤလိလၢအဂီၢ်လၢယမၤလိဝဲဒၣ်ဒီး ယအဲၣ်ဒိး share န့ၢ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ. အဃိန့ၣ် ခဲခဲန့ၣ် ပှၤတနီၤနီၤကတဲဝဲဒၣ် ယ Facebook အိၣ်မးဖးယံာ်လံမ့ၢ်နီၤ ခဲယ follower ဒီးဒ်တၢ်တကဲထီၣ်သးယၤနီတမံၤမ့ၢ် တၢ်တကဲထီၣ်သးယၤနီတဘျီမ့ၢ် အဃိန့ၣ် you never know နီၤ. တဲဒၣ်ဒိ ကၠီၤဝါတဂၤခဲခဲအ follower အိၣ် 2 million ပတဲဒၣ်ဒိ ကၠီၤဝါတဂၤခဲခဲအ follower အိၣ် 2 million နီၤ. အပာ်ကဖၢသး တတူၢ်ကလာ်န Facebook မ့ၢ်လဲၤမၤသးကဲထီၣ်သးက့န့ၣ် နမၤတၢ်တသ့ဘၣ်နီၤ. က့န့ၣ် နဘၣ်ဆိကမိၣ်လၢန့ၢ်ဘၣ်န့ၣ် န follower တအိၣ်တအိၣ်လီၤလီၤမ့ၢ်နီၤ နကွၢ်န့ၣ် ဘျီဒုန့ၣ် အဝဲတၢ်ဂ့ၢ်ကီကပိာ်ထီၣ်ခံဒီမံၤနီၤ နမၤဝဲဒၣ် reel န့ၣ် န advertise နတၢ်ဂီၤမူတန့ၢ်လၢၤဘၣ်မ့ၢ်နီၤ အဃိန့ၣ် တန့ၢ်ဘၣ်စ့လၢၤဘၣ် နကွဲး comment န့ၣ်လၢၤ အတၢ်သိၣ်တၢ်သီအိၣ်ရၤမးလၢအဝဲက control နၤနီၤ Facebook န့ၣ်. အဃိန့ၣ် you never know တၢ်ကဲသးဘၣ်မနုၤအဃိလဲၣ် Facebook မုၢ်မဆါတနံၤညါအံၤန့ၣ် တဒ်သိးလၢညါဘၣ် လၢညါန့ၣ် တဃံးထဲထဲအံၤဘၣ်နီၤ. တၢ်ပသူ Facebook ဒီးဖးယံာ်ကီလံကဲ ဒီပုၢ်ဝဲၢ်ကွၢ်လၢပသ့ၣ်ညါ Facebook ပီၢ်န့ၣ် နၤသူသူယၤသူသူမ့ၢ်နီၤ. အဃိန့ၣ်လၢညါန့ၣ် တၢ်ဒ်အံၤတအိၣ်ဘၣ်. ဒီးစးထီၣ်ခဲခဲအံၤမးလီၤဒီး ဒ်သိးပတဲန့ၣ် ပှၤကွၢ်ပှၤဆါမဲာ်မ့ၢ်အိၣ်ဒီးပှၤ report မ့ၢ်အိၣ်ဃီဒုဒီး တဘၣ်တၢ်နီတမံၤဘၣ်. ဒီးအဝဲသ့ၣ်က deserve ဒၣ်ဝဲလီၤနီၤ. ပှၤကညီလၢ negative ပှၤကညီလၢအၢသီသ့ၣ်တဖၣ်န့ၣ် အမၤဝဲဒီးအသးကမုာ် ဘၣ်ဆၣ်သနာ်က့န့ၣ် အက deserve က့ၤဝဲဒၣ်တၢ်လီၤမ့ၢ်နီၤ. အဃိသတးန့ၣ် ခဲကဲယက့ၤဟူးဂဲၤအါထီၣ်က့ၤလၢ TikTok ဒီး Instagram တစဲးဖိ ဒီး လၢအပူၤကွံာ်န့ၣ် ဟ့ၣ်တၢ်ဆၢကတီၢ်လၢ Facebook အါမး နာ်က့ Facebook distress ယၤ Facebook မၤဆါယသးမ့ၢ်နီၤ. အတၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်တၢ်ဖံးတၢ်မၤအဂၢၢ်အကျၢၤဘၣ်. ပှၤလၢတလဲၤခီဖျိဘၣ်ဒီးတသ့ၣ်ညါဝဲဒၣ် မ့ၢ်ခီဖျိဘၣ်န့ၣ် ကသ့ၣ်ညါလီၤနီၤ. ဒီးယဂုာ်ကျဲးစၢးညါအဂ့ၤကတၢၢ်ညါ ယန့ၢ်က့ၤယ account န့ၣ် တဘျုးဘျီ နာ်က့န့ၣ် တက့ၤဘၣ်လီၢ်ဘၣ်စးဘၣ်နီၤ. ယတဲအီၤတၢ်ကဲထီၣ်သးဒ်အံၤဒ်အံၤဒ်အံၤနီၤ တမ့ၢ်ယတၢ်ကမၣ်ယ share ပၠးလၢလူနာ်က့န့ၣ် တမၤတသ့ဘၣ်နီၤ. တၢ်ခါန့ၣ်ကဲ automatic set up ပာ်ဃာ်သးလီၤ. အဃိန့ၣ် နာ်အီၤတသ့ဘၣ်နီၤ နာ်အီၤတဘူၣ်ဘၣ်. သုမ့ၢ်တနာ်ဘၣ်သုလဲၤကွၢ်လၢ application န့ၣ် သုလဲၤဒိလီၤကွၢ်သုကစၢ်န့ၣ် သုကထံၣ်ဘၣ်လီၤနီၤ. Facebook န့ၣ် ပှၤ rate အီၤလၢ ဆၣ်ပှဲၤဖျၢၣ်လဲၣ် ဒီးပှၤသူအီၤန့ၣ် ပှဲၤဂၤလဲၣ်. ဒီးသုလဲၤဆဲးကွၢ်လၢ Instagram, TikTok လၢ YouTube န့ၣ်နီၤ ပှၤ rate ဝဲဒၣ်ပှဲၤ star လဲၣ် ဆၣ်ပှဲၤဖျၢၣ်လဲၣ် ဒီးပှၤ သူဝဲဒၣ်ဆံးအါဆံးအါလဲၣ်အဃိန့ၣ် တၢ်လၢအမ့ၢ်ဂ့ၤန့ၣ် ပှၤသူအါလီၤ. တၢ်လၢအမ့ၢ်စံးဆၣ်န့ၣ် ပှၤသူအါလီၤ. တၢ်လၢ Facebook န့ၣ် အဝဲဒၣ် scammer နီၤ hacker သ့ၣ်တဖၣ်န့ၣ် hack ဝဲဒၣ်ညီမးနီၤ. ပှၤတ့ထီၣ် Facebook အကစၢ်တဂၤန့ၣ် အခီၣ်ထံးခါန့ၣ် အတၢ်လဲၤထီၣ်လဲၤထီကနၤမးနီၤ. အဃိန့ၣ် ဒ်သိးလၢအတၢ်သုတလီၤပှီၤန့ၣ် အဂုာ်ကျဲးစၢး ဒုးအိၣ်ထီၣ်ဝဲတၢ်လၢအသီသီလၢ Meta မုၢ်မတၤ ဘၣ်ဆၣ်န့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်ရၤမးနီၤ. နကနုာ်လီၤဝဲဒၣ်လၢ account ပူၤန့ၣ် နဘၣ်လဲၤခီဖျိဝဲဒၣ် security check န့ၣ် ခံပတီၢ်သၢပတီၢ် ပှၤကညီတနီၤဆိကမိၣ်ဝဲဒၣ်လၢယတနၢ်ပၢၢ်တၢ်တကျါန့ၣ်ဘၣ် မ်ယတမၤဝဲဒၣ် နတၢ်န့ၣ် နတမၤဝဲဒၣ် security တပတီၢ်ခံပတီၢ် မၤလၢာ်ကၠီလံနီၤ. Security မၤလၢာ်ကၠီလံ security ခံလၢပှၤဆှၢန့ၢ်လၢ phone ခံပူၤန့ၣ် အိၣ်ခဲလၢာ်လီၤနီၤ. တၢ်လၢ hacker န့ၣ် အဝဲအဖျဲးဒိၣ်န့ၢ်ပှၤ အဘျီလၢအဆံလၢအစးတဖၣ်တဘၣ်ဃးပှၤခိၣ်နူာ်န့ၣ်နီၤ မၤဝဲတၢ်သ့ခဲလၢာ်လီၤ. အဃိသတးန့ၣ် သူခဲလၢာ်လီၤနီၤ cover ခဲလၢာ်လီၤ password ဆ့မးမးလီၤ မၤဂ့ၤတၢ်လီၤနာ်က့န့ၣ် ကဲထီၣ်သးသ့ဒံး. ဒ်သိးပတဲန့ၣ်နီၤ န Facebook account န့ၣ် တၢ် report နၤဒီး တၢ် report နၤတၢ် Facebook မ့ၢ် restrict နၤညီညီဒ်န့ၣ်နီၤ န trust တသ့လၢၤဘၣ်. ခါဆူမဲာ်ညါ နကတ့ထီၣ်ဝဲဒၣ် Facebook အဘ့ၣ် 10 20 နာ်က့ဂ့ၤန့ၣ် ပှၤမ့ၢ်အဲၣ်ဒိးမၤဟးဂီၤနခဲန့ၣ် ပှၤလဲၤ report နၤထံၣ်လီၤန Facebook က restrict ဝဲဒၣ်န account ညီညီဖိလၢ တကွၢ်ထံကွၢ်ဆီဒီးသမံသမိးတၢ်လီၤတံၢ်လီၤဆဲးဘၣ်န့ၣ်နီၤ. အဃိန့ၣ် တၢ်ဖံးတၢ်မၤအ platform နီၤ social network တခါအံၤန့ၣ် နာ်အီၤတဘူၣ်ဘၣ် တၢ်ဖံးတၢ်မၤတမ့ၢ်လၢအဂ့ၤဘၣ်. တုၤလၢပမၤလံဘျီဒ်န့ၣ် ပတၢ်လဲၤထီၣ်လဲၤထီ ပတၢ် improve ဘၣ်ဆၣ်သနာ်က့ တၢ်မ့ၢ်ဟဲကဲထီၣ်သးပှၢ်တၢၢ်အံၤန့ၣ် ပလီၤတဲာ်ဝဲဒၣ်လၢ တၢ်ဖံးတၢ်မၤလၢပှၤဒုးအိၣ်ထီၣ်ဝဲဒၣ်တခါအံၤအဖီခိၣ် အတၢ်နာ်သ့ၣ်တဖၣ်န့ၣ် ဟးဂီၤဝံၤမ့ၢ်နီၤ. အဲၣ်ဒိး share ပၠးကဲန့ၣ်လီၤနီၤ. ပှၤကညီတနီၤနီၤဒုးတနၢ်ပၢၢ်ဘၣ် ပှၤကညီနီၤဒုးကလဲၤခီဖျိဘၣ်လံ. ပှၤကညီနီၤဒုး တဘၣ်နီတမံၤဧါ Facebook တဟးဂီၤတ့ထီၣ်လၢအသီ တ့ထီၣ်လၢအသီအမ့ၢ် တ့ထီၣ်လၢအသီနာ်က့န့ၣ် ဒ်သိးယ share ပၠးတၢ်လဲၤခီဖျိသ့ၣ်တဖၣ်အံၤန့ၣ်လီၤနီၤ. နတ့ထီၣ်လၢအသီနာ်က့န့ၣ် ခဲခဲန့ၣ် ဒ်သိးယတဲယ Facebook တမ့ၢ်လီၤ တ့ထီၣ်လၢအသီန့ၣ် အိၣ်လီၤလၢအလါမးတအိၣ်ဒံးဘၣ်နီၤ တမၤတၢ်နီတမံၤဒံးဘၣ် restrict ယဲန့ၣ်လၢအသီတဘ့ၣ်. အဃိသတးန့ၣ် နၢ်ပၢၢ်မ့ၢ်နီၤ ပမၤလိန့ၢ်ဘၣ်ဒီး ပအဲၣ်ဒိး share န့ၢ်လိာ်သးကဲန့ၣ်လီၤ. တၢ်ဘျုးလီၤ.